ဂီၤနံၤဟါလၢအဂ့ၤကိးဒံကိးနီၢ်ဂၤဒဲး, အဆိကတၢၢ်န့ၣ် ပကဆၢဂ့ၤဆၢဝါလီၤပသးလၢ ဖါခရဲ channel, ပှၤလၢအဟဲကွၢ်စၢၤ ဟဲ view စၢၤ ဟဲ subscribe စၢၤ ဟဲ comment စၢၤ ဖါခရဲ channel ကိးဒံကိးနီၢ်ဂၤဒဲးန့ၣ် မ်ယွၤအမဲာ်ကျဲၤသးဒီးသု, ယွၤတၢ်ဆိၣ်ဂ့ၤဆိၣ်ဝါကလူလီၤရၤဘၣ်လၢသုလိၤ ကိးဒံကိးနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. မ်သုကပူၤဖျဲးဒီးမုၣ်ကီၤလံၢ်တၢ်လ့တၢ်ပစီ ဒုးအဲၣ်ဒၣ်သီ, မၤဒိးအီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, မၤလၢခံအီၣ်ဘၣ်, မၤလၢညါအီၣ်ဘၣ်, တမၤဒီးအီၣ်ဘၣ်ဘၣ်လီၤ. ဒီးတၢ်လၢပှၤကူၣ်ဘၣ်ကူၣ်သ့, တၢ်ဆိၣ်ဂ့ၤဆိၣ်ဝါဟဲလၢယွၤန့ၣ် ပမ့ၢ်တမၤဘၣ်န့ၣ် ပအီၣ်ဘၣ်သ့လီၤ. ဒီးတဟါညါအံၤန့ၣ် ယကတဲလီၤဘၣ်ဃးစ့ၢ်ကီးဒီး ယကူထီၣ်ကၤထီၣ်တခါအံၤအဂ့ၢ်အကျိၤတဆံးတက့ၢ်. တၢ်လၢပကဲထီၣ်ပှၤကညီအံၤန့ၣ် ပကဘၣ်အိၣ်မူသူၣ်ဖှံသးညီ, ပကဘၣ်အိၣ်ပှဲၤဒီးဂံၢ်ဘါ, တဘျီတခီၣ်န့ၣ် ပကဘၣ်မၤဖှံသူၣ်ဖှံသးလီၤစ့ၢ်ကီးပသးနီၤ. ယနီၢ်ကစၢ်ဒၣ်ယဲ ယတမ့ၢ်ပှၤလၢအကူၣ်ဘၣ်ကူၣ်သ့, ပှၤလၢအသ့ဘၣ်ထဲန့ၣ်ညါတဲဘၣ်နီၤ. ဘၣ်ဆၣ်သနာ်က့ဒီး တဟါညါအံၤန့ၣ် ယကူထီၣ်ကၤထီၣ်ဂ့ၤဂ့ၤဖိ လီၤဂာ်ဝဲဒၣ်လၢအဝဲ ပှၤကူၣ်ဘၣ်ကူၣ်သ့ ကူကၤ culture ဘၣ်စ့ၢ်ကီးဒီး necktie ဒီးဆ့ကၤခိၣ်, အဃိန့ၣ်ဒီး ပကမၤသးသူၣ်ဖှံသးညီ, ဒီးပမုၢ်လၢ်စ့ၢ်ကီး ပှၤလၢဟဲကွၢ်ယတၢ်မၤလိကီၢ်လၤဝါ English, easy English တခါအံၤန့ၣ် ကဘၣ်အိၣ်စ့ၢ်ကီးဒီးတၢ်ဂံၢ်တၢ်ဘါဒ်သိးယၤနီၤ. တဘျီတခီၣ်ဒီး ပှၤကွၢ်လီၤတၢ်ကၢၣ်ဒီး ပှၤသးပှၢ်ကွၢ်တကတၢၢ်ဘၣ်, ပှၤတနီၤတဲဝဲလၢညီတလၢဒီးကွၢ်တကတၢၢ်ဘၣ်, တနီၤနီၤကကီတလၢဒီးကွၢ်တကတၢၢ်ဘၣ်, တနီၤနီၤဒ်အတၢ်ဘၣ်ဂီၢ်လံဒီးကွၢ်တကတၢၢ်ဘၣ်အိၣ်နီၤ. အဃိန့ၣ်ဒီး ကီမ့ၢ်ဂ့ၤ, ညီမ့ၢ်ဂ့ၤ, ဘၣ်ဂီၢ်မ့ၢ်ဂ့ၤ, ထုးထီၣ်ဂံၢ်ဘါ ပာ်လီၤသုသး, ယကကွၢ်တုၤလၢကတၢၢ်လီၤ, ယကကနၣ်တုၤလၢကတၢၢ်လီၤန့ၣ် သုကဘၣ်ထုးထီၣ်သုဂံၢ်သုဘါနီၤ. ဒ်သိးကီၢ်လၤဝါကိးဝဲဒၣ်လၢ energy, energetic, energetic person, ပကဘၣ်အိၣ်ဒီးတၢ်ဂံၢ်တၢ်ဘါတၢ်သးသဟီၣ်အလၢအပှဲၤနီၤ. တဘျီတခီၣ်န့ၣ် တၢ်လၢပ energy ပဂံၢ်ပဘါ ပသးသဟီၣ်မ့ၢ်လီၤဘျီန့ၣ် ပမဲာ်ညွံလီၤ, ပမဲာ်လီၤလီၤ. ပသးသဟီၣ်တအိၣ်လၢၤဘၣ်, တၢ်မိၣ်မံပသးတၢ်ကၢၣ်ဒီးပသးကန့ၣ်ဘျီန့ၣ် ပသးသဟီၣ်လီၤလီၤ. ပတဘၣ်ပာ်ပသးကန့ၣ်ဘၣ်, ပဘၣ်ပာ်ပသးလီၤဂာ်လၢပှၤသုးဖိ shoulder bag, နဘၣ် ဖံးဘၣ်ခိၣ်န့ၣ် ကဘၣ်အိၣ်လၢလီၢ်ခံ, ယနဘၣ်ပာ်သး တၢ်ဝဲအံၤယကကွၢ်တၢ်အတၢၢ်လီၤ. အကဲဘျုးမ့ၢ်ဂ့ၤ တကဲဘျုးမ့ၢ်ဂ့ၤ, ယသ့ထီၣ်မ့ၢ်ဂ့ၤ ယတသ့ထီၣ်မ့ၢ်ဂ့ၤ, ယနၢ်ပၢၢ်အါထီၣ်မ့ၢ်ဂ့ၤ တနၢ်ပၢၢ်အါထီၣ်မ့ၢ်ဂ့ၤ, တၢ်တခါအံၤ ယကကွၢ်တုၤလၢအကတၢၢ်လီၤ. ဘၣ်သ့ၣ်သ့ၣ်ကကဲဘျုးကအိၣ်ဧါ, ဘၣ်သ့ၣ်သ့ၣ်ကဲဘျုးတအိၣ်ဧါ, အကဲဘျုးမ့ၢ်အိၣ်န့ၣ်ဟံးန့ၢ်, အကဲဘျုးမ့ၢ်တအိၣ်န့ၣ်တၢၢ်ကွံာ်, န့ၣ်အဖိ ဒီး ယမုၢ်လၢ်စ့ၢ်ကီးလၢ ပှၤလၢဟဲကွၢ်ယ channel လၢအတ subscribe ဘၣ်ဒံးယတၢ်သ့ၣ်တဖၣ်နီၤ, ပမုၢ်လၢ်စ့ၢ်ကီးလၢ ကဟ့ၣ်ဂံၢ်ဟ့ၣ်ဘါလိာ်သးလၢ subscribe နီၤ. ဒီးခဲအံၤန့ၣ်နီၤ ပကလဲၤက့ၤဆူပတၢ်မၤလိအခိၣ်တီတဆံးတက့ၢ်နီၤ. တၢ်မၤလိန့ၣ် တဟါညါအံၤန့ၣ် ပကမၤလိဝဲဒၣ်တၢ်မၤလိန့ၣ် သၢခါ ဒ်သိးညီနုၢ်အသိး ပမၤသၢခါ, အါတက့ၢ်လၢပမၤသၢခါ ဒီးတဟါညါအံၤပမၤစ့ၢ်ကီးသၢခါနီၤ. တၢတဖျၢၣ်န့ၣ်နီၤ အစံးဝဲဒၣ် at the custom, at the custom, ဖဲမူဒါတၢ်သမံသမိးအလီၢ်, ဖဲလၢမူဒါတၢ်သမံသမိးအလီၢ်, ခီပညီ ဖဲမူဒါတၢ်သမံသမိးအလီၢ်, တၢ်သမံသမိးအလီၢ်ဒ်တခါန့ၣ်နီၤ, ညီနုၢ်တၢ်သမံသမိးအလီၢ်ဒ်တခါန့ၣ် အိၣ်ဒၣ်လၢကဘီယူၤကြီ, နလဲၤခီဂာ်ကဘီယူၤကြီ ဒီးပှၤသမံသမိးကွၢ်နၤ, နဂ့ၢ်နကျိၤ နထၢၣ်နမီၢ်, ဒီးတၢ်လၢအလိၤတလိၤ နကၠီၣ်သ့တသ့န့ၣ် ပှၤသမံသမိးကွၢ်နၤနီၤ. အဃိန့ၣ်ဒီး ပကလဲၤမၤလိသ့အါထီၣ်စ့ၢ်ကီးပသးလၢအဂ့ၢ်အကျိၤတဆံးတက့ၢ်နီၤ. ဒီးခံဖျၢၣ်တဖျၢၣ်န့ၣ်နီၤ မ့ၢ်ဝဲဒၣ် Is English difficult? Is English difficult? ကီၢ်လၤဝါန့ၣ်ကီဧါ, ကီၢ်လၤဝါန့ၣ်ကီဧါ. ဒီးတၢ်လၢကီၢ်လၤဝါန့ၣ်ကီဧါညီဧါန့ၣ် အဝဲ ပမၤလိအဂ့ၢ်အကျိၤဒီး ပှၤသံကွၢ်စံးဆၢ တၢ်သံကွၢ်စံးဆၢကဘၣ်အိၣ်လီၤ. အဃိန့ၣ်ဒီး ပကလဲၤကွၢ်ဒီးမၤလိသကိးတက့ၢ်နီၤ. ဒီးသၢဖျၢၣ်တဖျၢၣ်န့ၣ် အခိၣ်တီစံးဝဲဒၣ် washing his car, washing his car, ထူးကဆှီအကါ, ထူးကဆှီအကါ. ဒီးတၢ်လၢထူးကဆှီအကါ ဘၣ်ဆၣ်သနာ်က့လၢ တၢ်မၤလိတၢ်ဂ့ၢ်တၢ်ကျိၤန့ၣ် အိၣ်စ့ၢ်ကီးဒီးတၢ်သံကွၢ်စံးဆၢ တၢ်တဲသကိး conversation ကဒံကဒါကဘၣ်အိၣ်စ့ၢ်ကီးနီၤ. အဃိန့ၣ်ဒီး ပကလဲၤကွၢ်ဒီးမၤလိသကိးတက့ၢ်နီၤ. ခဲအံၤဒီး ပကလဲၤက့ၤဆူပတၢ်ဖံးလိမၤဒိးလီၤနီၤ. ထုးထီၣ်ဂံၢ်ဘါကိးဒံကိးနီၢ်ဂၤဒဲး. At the customs. ဖဲမူဒါတၢ်သမံသမိးအလီၢ်နီၤ, တၢ်လၢ at the customs န့ၣ် ကဲဝဲဒၣ် ဖ ဖဲမူဒါတၢ်သမံသမိးအလီၢ်, ဒီးတၢ်သမံသမိးအလီၢ်ဒ်အံၤတခါန့ၣ် မ့ၢ်ဝဲတၢ်သမံသမိးအလီၢ်ဖဲနလဲၤခီဒၣ်ကဘီယူၤကြီတၢ်လီၢ်တတီၤနီၤ, တၢ်လၢအဝဲဒၣ်တၢ်လၢ act မ့ၢ်ပာ်န့ၣ် အါဒၣ်တက့ၢ်လၢတၢ်သူအီၤလၢတၢ်လီၢ်တၢ်ကျဲလီၤနီၤ, ဒီးအိၣ်စ့ၢ်ကီးစှၤဖျၢၣ်လၢတၢ်သူအီၤလၢတၢ်ဆၢကတီၢ်နီၤ, တၢ်သူအီၤလၢတၢ်လီၢ်တၢ်ကျဲန့ၣ် ယကဟ့ၣ်အဒိတဖျၢၣ် ခံဖျၢၣ်သၢဖျၢၣ်, ဒီး at the school န့ၣ် ကဲဒၣ်ဖဲကၠိ, ဒီး at the airport န့ၣ် ကဲဒၣ်လၢကဘီယူၤကြီ, at home န့ၣ်လၢဟံၣ်, ဒီးဒ်သိးတၢ်သူဝဲလၢတၢ်ဆၢကတီၢ်ခီန့ၣ် တၢ်သူအီၤဒ် at 8 o'clock ဖဲ 8 နၣ်ရံၣ်, at 7 o'clock ဖဲ 7 နၣ်ရံၣ်, တၢ်သူဝဲအါတက့ၢ်န့ၣ်အိၣ်ဒၣ်လၢတၢ်ဆၢကတီၢ်ဒီးတၢ်လီၢ်တၢ်ကျဲလီၤနီၤ. ပဘၣ်နၢ်ပၢၢ် ရှဲပၠးအါထီၣ်အခီပညီဒ်တစဲးဖိနီၤ. Good morning. Can I see your passport? ဂီၤလၢအဂ့ၤ, ယကကွၢ်နလံာ်ခီကီၢ်သ့ဧါ. ဒီး good morning ဒီးဂီၤလၢအဂ့ၤ, ဒီး can I see your passport? ဒီးယကကွၢ်နလံာ်ခီကီၢ်သ့ဧါ. ဒီးတဘျီတခီၣ်ဒီးပတဲစ့ၢ်ကီးလၢ နပျးလီၤန့ၢ်ယၤနလံာ်ခီကီၢ်သ့ဧါ. ဒီးတၢ်လၢ passport န့ၣ် တဘျီတခီၣ်ပကိးလၢ passport စ့ၢ်ကီးလီၤ. ယကကွၢ်န passport သ့ဧါ. ဒီး passport န့ၣ် အခီပညီမ့ၢ်ဒၣ်လံာ်ခီကီၢ်နီၤ. ဒီးပဘၣ်နၢ်ပၢၢ်အီၤဒ်အမ့ၢ်ဝဲဒၣ်တၢ်ကတိၤဒီကျိၤတကျိၤအံၤ ပဘၣ်နၢ်ပၢၢ်ဒ်အမ့ၢ်ဝဲဒၣ် နပျးလီၤန့ၢ်ယၤနလံာ်ခီကီၢ်သ့ဧါ. နပျးလီၤန့ၢ်ယၤနလဲၤမးသ့ဧါ. ကန့ၣ်အပူၤနီၤ. Certainly, here it is. လီၤတံၢ်သၢ, အအိၣ်ဖဲအံၤလီၤ. ဒီးတၢ်လၢ certainly န့ၣ် အကဲဝဲဒၣ်လီၤတံၢ်သၢ, ဒီး here it is န့ၣ် အခီပညီမ့ၢ်ဝဲဒၣ် အအိၣ်ဖဲအံၤလီၤ. အခီပညီကတဲလၢ သး passport အိၣ်ဖဲအံၤလီၤ. ဒီးတၢ်လၢ here it is န့ၣ် တဘျီတခီၣ်န့ၣ် အဝဲကလၤဝါန့ၣ် အတဲဝဲသိးလီၤ here it is အတၢ်သိးကန့ၣ်အိၣ်စ့ၢ်ကီးနီၤ. အဃိန့ၣ်ဒီး ပဘၣ်ကနၣ်မ့ၢ်ထံစ့ၢ်ကီးနီၤ. Yes, that's all right. Have you got anything to declare? မ့ၢ်တၢ်န့ၣ်ဂ့ၤလီၤ. နအိၣ်ဒီးတၢ်ပာ်ဖျါတမံၤမံၤဧါ. တၢ်လၢ yes, that's all right န့ၣ် အခီပညီမ့ၢ်ဝဲဒၣ် မ့ၢ်တၢ်န့ၣ်ဂ့ၤလီၤ. ဒီး have you got anything to declare န့ၣ် ကဲဝဲဒၣ် နအိၣ်ဒီးတၢ်ပာ်ဖျါတမံၤမံၤဧါ. ဒီးတဘျီတခီၣ်ဒီးပတဲစ့ၢ်ကီး နတၢ်ပာ်ဖျါအိၣ်တမံၤမံၤဧါ. အခီပညီဒ်သိးလၢတၢ်ပာ်ဖျါဒ်သိးလၢနဝံတၢ်လၢအတဖီၣ်တၢ်သိၣ်တၢ်သီ တဖီၣ်သဲစးန့ၣ်မ့ၢ်အိၣ်တခါခါ မ့ၢ်အိၣ်န့ၣ်နဘၣ်ပာ်ဖျါထီၣ်, ဒီးတၢ်လၢတၢ်တဖီၣ်သဲစးသ့ၣ်တဖၣ်န့ၣ် နလဲၤဝံန့ၢ်ဧါ တန့ၢ်ဧါ, နဝံမ့ၢ်န့ၢ်ဒီးဝံ, ဝံမ့ၢ်တန့ၢ်ဒီး ပှၤမၢနပာ်တ့ၢ်လီၤ. ကန့ၣ်အပူၤနီၤ. Yes, I have. I've got some whiskey and some cigarettes. မ့ၢ်ယတၢ်အိၣ်လီၤ. ယအိၣ်ဒီး whisky တနီၤ ဒီးမီၢ်ထူဝါတနီၤလီၤ. ဒီးတၢ်လၢ yes, I have န့ၣ် အနီၢ်ကီၢ်န့ၣ် အဲၣ်ဒိးတဲဝဲဒၣ် မ့ၢ်ယအဲၣ်ဒိးပာ်ဖျါထီၣ်တၢ်အိၣ်လီၤ. ဒီး I got some whiskey and some cigarettes ဒီးအကဲဝဲ ယအိၣ်ဒီး သ့ၣ် whisky တနီၤ ဒီးမီၢ်ထူဝါတနီၤလီၤ. ပာ်ဖျါထီၣ်ဝဲဒ်န့ၣ်. How much whiskey have you got? န whisky အိၣ်ဆံးအါလဲၣ်. ဒီးတၢ်လၢ whisky န့ၣ် အကဲဝဲဒၣ်သ့ၣ်တကလုာ်နီၤ. ဒီး how much whiskey have you got ဒီးအကဲဝဲဒၣ် န whisky, နသ့ၣ် whisky အိၣ်ဆံးအါလဲၣ်နီၤ. A liter. 1 လံထၢၣ်လီၤ. တၢ်လၢ 1 လံထၢၣ်န့ၣ် အမ့ၢ်ဝဲဒၣ်တကိးဖိလီၤနီၤ. ဒီးကီၤလၤဝါန့ၣ် တဘျီတခီၣ်န့ၣ် အဝဲဖးဒၣ်လၢ liter ဒီးတဘျီတခီၣ်န့ၣ် တၢ်သိးလၢ liter စ့ၢ်ကီးလီၤနီၤ. ကန့ၣ်အပူၤနီၤ. That's all right. And how many cigarettes have you got? တၢ်န့ၣ်ဂ့ၤလီၤ. ဒီးနမီၢ်ထူဝါမ့ၢ်အိၣ်ဆံးအါလဲၣ်. ဒီးတၢ်လၢ that's all right န့ၣ် အခီပညီမ့ၢ်ဝဲဒၣ် တၢ်န့ၣ်ဂ့ၤလီၤ. ဒီး and how many cigarettes have you got န့ၣ် အခီပညီမ့ၢ်ဝဲဒၣ် ဒီးနမီၢ်ထူဝါန့ၣ်အိၣ်ဆံးအါလဲၣ်. ဒီးတၢ်လၢ cigarettes န့ၣ် အကဲဝဲဒၣ်မီၢ်ထူဝါလီၤနီၤ. 200. 200 လီၤနီၤ. ဒီးအတဲဝဲဒၣ်လၢသးမီၢ်ထူဝါန့ၣ် အိၣ်အဘိ 200 လီၤနီၤ. ကန့ၣ်အပူၤနီၤ. Fine. What about perfume? ဂ့ၤလံ, ထံနဲမူမၢ်, အိၣ်စ့ဧါ. ဒီးတၢ်လၢ fine န့ၣ် အခီပညီဂ့ၤလံ, ဒီး what about perfume န့ၣ် အခီပညီမ့ၢ်ဝဲဒၣ် ထံနဲမူမၢ်, အိၣ်စ့ဧါ. တၢ်လၢ perfume န့ၣ် အမ့ၢ်ဝဲထံနဲမူနီၤ. No, I haven't. အၢ ဟၢ ယတၢ်တအိၣ်ဘၣ်. ဒီးတၢ်လၢ I haven't န့ၣ် အဲၣ်ဒိးတဲယတၢ်တအိၣ်ဘၣ်, အနီၢ်ကီၢ်ဒုးအဲၣ်ဒိးတဲဝဲဒၣ် ယထံနဲမူတအိၣ်ဘၣ်နီၤ. Good. Open your case, please. ဂ့ၤလီၤ. အိးထီၣ်နထၢၣ်ခ့တက့ၢ် ဝံသးစူၤ. ဒီးတၢ်လၢ good ဂ့ၤလီၤ. Open your case, please. ဒီးအိးထီၣ်နထၢၣ်ခ့တက့ၢ် ဝံသးစူၤ. ဒီးတၢ်လၢ case တဖျၢၣ်အံၤန့ၣ် အကဲဝဲဒၣ်ဒ်သိးထၢၣ်လီၤနီၤ, ထၢၣ် case, suitcase ကန့ၣ်အပူၤနီၤ. ဒီးတၢ်လၢ case န့ၣ် နဘၣ်ကွၢ်လၢတၢ်အိၣ်သးဖီခိၣ်စ့ၢ်ကီးနီၤ. တဘျီတခီၣ်န့ၣ် ဒ်သိးအဝဲ phone case ဒီးကဲဒၣ် phone ဒၢ, ဒီးဒ်သိးလၢ pillow case ဒီးခိၣ်တခၢၣ်ဒၢ, ဒီး suitcase ဒီး suitcase န့ၣ် ကကဲဝဲဒၣ်ထၢၣ်အဒၢနီၤ. အဃိန့ၣ်ဒီးနဘၣ်ကွၢ်လၢတၢ်အိၣ်သး တၢ်သံကွၢ်စံးဆၢ တၢ်ဂ့ၢ်တၢ်ကျိၤဖီခိၣ်တနီၤစ့ၢ်ကီးနီၤ. ရှဲပၠးအါထီၣ်အခီပညီဒ်န့ၣ်တစဲးဖိ. Pardon? ပျဲပူၤသ့ဧါ. ဒီးတၢ်လၢ pardon န့ၣ် ကဲဝဲဒၣ်ဒ်သိး ပျဲပူၤသ့ဧါ, အခီပညီအဲၣ်ဒိးတဲဝဲဒၣ် ပျဲပူၤယၤသ့ဧါ ကန့ၣ်အပူၤနီၤ. ဒီးတဘျီတခီၣ်န့ၣ် ပတဲ excuse me, ဒီးတဘျီတခီၣ်န့ၣ် ပတဲစ့ၢ်ကီးလၢ pardon me, ပတဲစ့ၢ်ကီးကန့ၣ်နီၤ. အဃိန့ၣ်ဒီး အကဲဝဲဒၣ်တၢ်ကတိၤဆဲးဆဲးလၤလၤလၢတၢ်ဃ့ကညးဆိတၢ်တခါကန့ၣ်စ့ၢ်ကီးနီၤ. Open your case, please. Open it now. အိးထီၣ်နထၢၣ်ခ့, ဝံသးစူၤ, အိးထီၣ်ခဲအံၤလီၤ. ဒီးတၢ်လၢ open your case ဒီး အိးထီၣ်နထၢၣ်ခ့, please ဒီးဝံသးစူၤ, open it now ဒီးကဲဝဲအိးထီၣ်ခဲအံၤတက့ၢ်နီၤ. Oh dear. Look at this. You've got three bottles of whiskey, 400 cigarettes, and a lot of perfume. အိၣ်, တၢ်အဲၣ်ဒိးဧၢ, ကွၢ်တၢ်ဝဲအံၤ, န whisky အိၣ်သၢကိ, မိၣ်ထူဝါ 400, ဒီးထံနဲမူအိၣ်အါမးလီၤ. ဒီးတၢ်လၢ oh dear ဒီး အိၣ် တၢ်အဲၣ်ဒိးဧၢ, look at this, ကွၢ်တၢ်ဝဲအံၤ, you got three bottles of whiskey, နသ့ whisky အိၣ်သၢကိ, 400 cigarettes, နမိၣ်ထူဝါအိၣ် 400, and a lot of perfume, ဒီးနထံနဲမူအိၣ်အါမးလီၤ. Does that mean I can't go? တၢ်အဝဲန့ၣ် အခီပညီယလဲၤတသ့ဘၣ်ဧါ. ဒီးတၢ်လၢ does that mean I can't go ဒီး အခီပညီမ့ၢ်ဝဲ တၢ်အဝဲန့ၣ် အခီပညီယလဲၤတသ့ဘၣ်ဧါ. ကန့ၣ် ရှဲပၠးထီၣ်အခီပညီဒ်န့ၣ်တစဲးဖိ. Is English difficult? ကိၢ်လၤဝါန့ၣ်ကီဧါ. ဒီးတၢ်လၢ is English difficult? ဒီးအကဲဒၣ်ကိၢ်လၤဝါန့ၣ်ကီဧါနီၤ. ဒီးကိၢ်လၤဝါအကီဧါညီဧါဒုး အဝဲပှၤကတဲသကိးတၢ်အိၣ်ခံဂၤနီၤ. ကတဲသကိးတၢ်ဘၣ်ဃးတၢ်မနုၤမနုၤဟီဒုး ပကလဲၤကွၢ်ဒီးမၤလိသကိးတက့ၢ်နီၤ. Where are you going? နကလဲၤဖဲလဲၣ်. ဒီးပှၤတဂၤဒီး အထံၣ်ပှၤဟးတဂၤဒီးသံကွၢ်ဝဲနီၤ, Where are you going? ဒီးအခီပညီမ့ၢ်ဝဲ နကလဲၤဖဲလဲၣ်နီၤ. ဒီးပှၤတဂၤန့ၣ်ကလဲၤဖဲလဲၣ်ဖဲလဲၣ်ဒီး ပှၤသံကွၢ်အီၤဒီးကစံးဆၢဝဲလီၤနီၤ, ခိးကွၢ်လၢအကစံးဆၢဝဲဒ်လဲၣ်နီၤ. To Canada. ဆူကီၢ် Canada. ဒီးအတဲဝဲဒၣ် to Canada, ဒီးအခီပညီမ့ၢ်ဝဲ ဆူ Canada, နီၢ်ကီၢ်ဒုးအဲၣ်ဒိးတဲဝဲဒၣ် သးကလဲၤဆူ Canada နီၤ. Why are you going there? ဘၣ်မနုၤအဃိနလဲၤဆူန့ၣ်လဲၣ်. ဒီးတၢ်လၢ Why are you going there? န့ၣ် အခီပညီမ့ၢ် ဘၣ်မနုၤအဃိနလဲၤဆူန့ၣ်လဲၣ်နီၤ. အဝဲအဲၣ်ဒိးသ့ၣ်ညါဝဲ, ဒီးပှၤစံးဆၢတၢ်တဂၤကစံးဆၢဝဲလီၤနီၤ, ဒီးခိးကွၢ်ဒီးကနၣ်သကိးနီၤ. I'm going to learn English. There's a school there that has an excellent program. ယကလဲၤမၤလိကိၢ်လၤဝါလီၤ. ကၠိလၢန့ၣ်တဖျၢၣ်အိၣ်ဒီးတၢ်မၤလိတၢ်ရဲၣ်တၢ်ကျဲၤဂ့ၤဒိၣ်မးလီၤ. ဒီးတၢ်လၢ I'm going to learn English ဒီး ကဲဝဲ ယကလဲၤမၤလိကိးလီၤဝါလီၤ. ဒီး There's a school there that has excellent program. ဒီးတၢ်လၢ excellent program ဒီးကဲဝဲဒၣ် တၢ်မၤလိတၢ်ရဲၣ်တၢ်ကျဲၤဂ့ၤဒိၣ်မးလီၤနီၤ. Is learning English going to be difficult? တၢ်မၤလိကိးလီၤဝါန့ၣ် ကကီဝဲဧါ. တၢ်လၢ Is learning English going to be difficult? န့ၣ် အခီပညီမ့ၢ်ဝဲဒၣ် တၢ်မၤလိကိးလီၤဝါန့ၣ် ကကီဝဲဧါ. ဒီးအနီၢ်ကီၢ်ဒုးအဲၣ်ဒိးတဲဝဲလီၤလၢ တၢ်မၤလိကိးလီၤဝါန့ၣ်မ့ၢ်အကီဝဲဧါ, အကီက့ဧါ, ကန့ၣ်အပူၤအဲၣ်ဒိးတဲကန့ၣ်အပူၤလီၤနီၤ. Yes, I have to study and practice a lot. မ့ၢ်, ယကဘၣ်မၤလိဒီးတဲလိသးအါမးလီၤ. ဒီးတၢ်လၢ Yes, I have to study and practice a lot န့ၣ် အခီပညီမ့ၢ်ဝဲဒၣ် ယကဘၣ်မၤလိဒီးတဲလိသးအါမးလီၤ. ဒီး study ဒီးကဲဝဲတၢ်မၤလိ, ဒီး practice န့ၣ် ကဲဝဲဒၣ်ဒ်သိးလၢအဝဲ တၢ်စံၣ်လိသး, တၢ်ဂဲၤလိသး, တၢ်မၤလိသး, မ့မ့ၢ်တဲတၢ်ဒီးတဲလိ, မ့မ့ၢ်မၤတၢ်ဒီးမၤလိ, ကန့ၣ်အပူၤနီၤ. Where is your school? နကၠိန့ၣ်အိၣ်ဖဲလဲၣ်. ဒီးတၢ်လၢ Where is your school? န့ၣ် ကဲဝဲဒၣ် နကၠိန့ၣ်အိၣ်ဖဲလဲၣ်နီၤ. It's in a town called St. Catharines in Ontario. ကၠိန့ၣ်အိၣ်လၢဝ့ၢ်ပူၤ တၢ်ကိးအီၤလၢ St. Catharines လၢ Ontario. ဒီးတၢ်လၢ It's in town called St. Catharines in Ontario န့ၣ် ကဲဝဲဒၣ်တၢ်လၢ it တဖျၢၣ်န့ၣ် ကဲဝဲဒၣ်ကၠိနီၤ, ကဲဝဲဒၣ် pronoun ဒီးအိၣ်တၢ်လၢကၠိတခါန့ၣ်လီၤ. ဒီးတၢ်လၢ St. Catharines န့ၣ် အကကဲဝဲဒၣ်ဒ်သိးအဝဲ တၢ်လီၢ်တၢ်ကျဲအမံၤတခါ, ဒ်သိးတၢ်သူၣ်ထီၣ်တဖျၢၣ်အမံၤ St. Catharines န့ၣ် ကမ့ၢ်ဝဲဒၣ်ဒ်သိးလၢပှၤစီဆှံ Catharines အကၠိအကန့ၣ်အပူၤနီၤ, ဒီးမ့မ့ၢ်လၢ Ontario တဖျၢၣ်န့ၣ် ကကဲဒၣ်ဝ့ၢ်အမံၤနီၤ. Washing his car. ထူးကဆှီအသိလ့ၣ်. ဒီးတဘျီတခီၣ်ဒီးပှၤတဲစ့ၢ်ကီး ထူးကဆှီအကါနီၤ, ဒီးတၢ်လၢ wash ဒီးကဲလီၤထူးကဆှီလီၤ, his ဒီးကဲဒၣ်ပှၤပိာ်ခွါတဂၤ, his car ဒီးကဲဒၣ်အဝဲအကါနီၤ, ဒီးအဝဲထူးကဆှီကါဒီးမၤဝဲဒ်လဲၣ်ဒ်လဲၣ်ဒီး ပှၤကတဲအီၤဒ်လဲၣ်န့ၣ်ဒီး ခဲအံၤဒီးပကလဲၤကွၢ်ဒီးမၤလိသကိးတက့ၢ်နီၤ. Where's Kevin? Kevin အိၣ်ဖဲလဲၣ်. ဒီးတၢ်လၢ Where's Kevin? Kevin အိၣ်ဖဲလဲၣ်. ပှၤအဲၣ်ဒိးသ့ၣ်ညါဝဲ Kevin အိၣ်ဖဲလဲၣ် ဒီးပှၤသံကွၢ်ဝဲနီၤ, ဒီးပှၤဝဲအဂၤတဂၤဒီးကစံးဆၢဝဲဒ်လဲၣ်န့ၣ် ပကနၣ်ကွၢ်နီၤ. He's in front of the house. အဝဲအိၣ်လၢဟံၣ်အမဲာ်ညါလီၤ. တၢ်လၢ He's in front of the house န့ၣ် အဝဲအိၣ်လၢဟံၣ်အမဲာ်ညါလီၤ. What is he doing? အဝဲမၤတၢ်မနုၤလဲၣ်. တၢ်လၢ What is he doing? န့ၣ် အခီပညီမ့ၢ်ဝဲ အဝဲမၤတၢ်မနုၤလဲၣ်. ဒီးတၢ်ကတိၤတကျိၤအံၤန့ၣ် တၢ်သူဝဲဒၣ်လၢကိၤလၤဝါ tense န့ၣ်မ့ၢ်ဒၣ် continuous tense နီၤ, အဃိန့ၣ်ဒီးတၢ်သူလၢဆၢကတီၢ်ခဲခဲအံၤလီၤ, ကန့ၣ်ပူၤ ပှၤသံကွၢ်ခဲအံၤ စံးဆၢခဲအံၤ ကန့ၣ်ပူၤလီၤ. Washing his car. ထူးကဆှီအကါလီၤ. ဒီးတၢ်လၢ washing his car န့ၣ် အခီပညီမ့ၢ်ထူးကဆှီအကါလီၤ. ဒီးထူးကဆှီအကါန့ၣ် ခဲခဲအံၤလီၤနီၤ. Present continuous ကဲဒၣ်တၢ်သူလၢဆၢကတီၢ်ခဲခဲလီၤ, ခဲခဲအံၤန့ၣ် ထူးကဆှီအကါလီၤနီၤ. Again? အသီကဒီးတဘျီလံဧါ. ဒီးတၢ်လၢ again န့ၣ် အခီပညီမ့ၢ်ဝဲ အသီကဒီးတဘျီ, ဒီးအပာ်ဝဲဒၣ်ဒီး question mark တၢ်သံကွၢ်အပနီၣ်တဖျၢၣ်, ဒီးအကဲထီၣ်က့ၤဝဲဒၣ် အသီကဒီးတဘျီလံဧါ. ကန့ၣ်နီၤ. Yes, he takes good care of his car. မ့ၢ်အဝဲကွၢ်ထွဲကတဲာ်ကတီၤအကါဂ့ၤမးလီၤ. ဒီးတၢ်လၢ yes, he takes good care of his car န့ၣ် အခီပညီမ့ၢ်ဝဲဒၣ် အဝဲ ကွၢ်ထွဲကတဲာ်ကတီၤအကါဂ့ၤဒိၣ်မးလီၤ. ခီပညီဝဲကွၢ်ထွဲအကါ မၤကဆှဲကဆှီဝဲထီဘိ ကွၢ်ထွဲဝဲဂ့ၤဒိၣ်မး အနီၢ်ကီၢ်ပှၤအဲၣ်ဒိးတဲကၠီန့ၣ်အပူၤနီၤ. But he never cleans his room. ဘၣ်ဆၣ်အဝဲတမၤကဆှီအခါပူၤနီတဘျီဘၣ်. တၢ်လၢ but တဖျၢၣ်န့ၣ် အခီပညီမ့ၢ်ဝဲဘၣ်ဆၣ်, he never clean his room န့ၣ် အခီပညီမ့ၢ်ဝဲဒၣ် အဝဲတမၤကဆှီအခါပူၤနီတဘျီဘၣ်. တၢ်လၢတမၤကဆှီအခါပူၤနီတဘျီဘၣ်န့ၣ် အခါပူၤစံးတၢ်န့ၣ် ကမ့ၢ်ဝဲဒၣ်အလီၢ်မံခါနီၤ, လီၢ်မံခါ ခါပူၤ ကန့ၣ်နီၤ. I know, it's always dirty. ယသ့ၣ်ညါ, အခါပူၤန့ၣ် ထီဘိဘၣ်အၢလီၤ. တၢ်လၢ I know ဒီးကဲဒၣ်ယသ့ၣ်ညါ, it's always dirty ဒီးအကဲဝဲဒၣ်အခါပူၤန့ၣ် ထီဘိဘၣ်အၢလီၤ. ဒီးတၢ်လၢ RTH တဖျၢၣ်န့ၣ် အိၣ်ဝဲဒၣ်လၢ his room အခါတခါန့ၣ်အလီၢ်နီၤ. ဒီး always dirty ဒီးကဲဝဲဒၣ်ထီဘိန့ၣ်ဘၣ်အၢလီၤ. ရှဲပၠးအါထီၣ်အခီပညီဒ်န့ၣ်တစဲးဖိနီၤ. And nothing is in order. ဒီးတၢ်တအိၣ်လၢအလီၢ်အကျဲနီတမံၤဘၣ်. တၢ်လၢ nothing is in order ဘျီန့ၣ် ကဲဝဲတၢ်တအိၣ်လၢအလီၢ်အကျဲနီတမံၤဘၣ်. အမ့ၢ်အိၣ်ဝဲဒၣ်လၢ in order, တၢ်လၢ in order န့ၣ် ကဲဒၣ်တၢ်အိၣ်ဒၣ်တခါလၢအလီၢ် တခါလၢအလီၢ် တခါလၢအလီၢ်နီၤ. မ့ၢ်ကဲထီၣ်ဝဲဒၣ်လၢ nothing is in order ဘျီန့ၣ် ကဲတၢ်တအိၣ်လၢအလီၢ်အကျဲနီတမံၤလၢၤဘၣ်. ပာ်နါကံနါကၠိတၢ်လီၢ်တဃိးတဃာ်ကန့ၣ်လီၤ. You're right, his room is a mess. နတဲတၢ်န့ၣ်ဘၣ်, အခါပူၤန့ၣ် ထီဘိလီၤတဃာ်လီၤ. ဒီးတၢ်လၢ you are right န့ၣ် ကဲဒၣ် you right န့ၣ် ကဲဝဲဒၣ်ဒ်သိးလၢ ပှၤတဂၤဂၤတဲတၢ်မ့ၢ်ဘၣ်န့ၣ် နအၢၣ်လီၤအဃိန့ၣ် နတဲလၢ you right န့ၣ်နီၤ. ဒီး his room is messy ခါန့ၣ် အကဲဝဲဒၣ် အခါပူၤန့ၣ် လီၤတဃိးတဃာ်လီၤ. အခီပညီ messy န့ၣ် ကဲဝဲဒၣ်အပာ်တၢ်တဘၣ်လီၢ်ဘၣ်ကျဲဘၣ်, ဆ့ကူဆ့ကၤဒီးပြၤလီၤဖဲန့ၣ်, လံာ်လဲၢ်ဒီးပြၤလီၤဖဲန့ၣ်, ယၣ်သွံဒီးပြၤလီၤဖဲန့ၣ်, computer keyboard ဒီးစီၤမုၢ်စီၤဘီၣ်ဒီးပြၤလီၤဖဲန့ၣ်, တပူၤဃီပရိၣ်မၤသးတကဆှဲကဆှီဒိၣ်ဒိၣ်ဘၣ်နီၤ. ဒီးပှၤတဂၤအံၤဟီဒုး မ့ၢ်တဲတၢ်တဲလၢအလၢာ်ဟီဒုး ယဆိကမိၣ်သးကကဲကၠီပှၤမး, မ့ၢ်ကဲကၠီပှၤဒ်သိးယၤဒီး အကဲဝဲဒၣ် ယၤန့ၣ် ယကါန့ၣ် ယမၤကဆှဲကဆှီဖဲအကြၢး, ဒီးလၢယလီၢ်မံန့ၣ် မၤသးလီၤတဃာ်ဒိၣ်တက့ၢ်, ဒီးအဝဲမ့ၢ်ဒၣ်တၢ်ဟ့ၣ်တၢ်ဒိတစဲးဖိလီၤနီၤ, ကန့ၣ်နီၤ. Maybe he should move into his car. ဘၣ်သ့ၣ်သ့ၣ် အဝဲကြၢးလဲၤအိၣ်လၢအကါပူၤလီၤ. ဒီးတၢ်လၢ maybe he should move into his car ဒီးအကဲဝဲဒၣ် ဘၣ်သ့ၣ်သ့ၣ် အဝဲကြၢးလဲၤအိၣ်လၢအကါပူၤလီၤ. အနီၢ်ကီၢ်န့ၣ် အဲၣ်ဒိးတဲဝဲဒၣ် ပှၤတဂၤန့ၣ်န့ၣ် အကါဒီးကဆှဲကဆှီ, အလီၢ်မံခါဒီးတကဆှဲကဆှီဘၣ်, အကြၢးလဲၤအိၣ်ဒၣ်ဟီလၢအကါပူၤခီ, အဲၣ်ဒိးတဲကန့ၣ်အပူၤနီၤ.